အဆိကတၢၢ် သးအိၣ်ဆၢဂ့ၤဆၢဝါလိာ်ပသး ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်ယွၤလၢအမူဝဲတဂၤ အဘျုးထူးဖှိၣ်ထီတၢ်ဆိၣ်ဂ့ၤအါ ကလီၤဘၣ်လၢယွၤအပှၤဂီၢ်မုၢ် ကိးဒံကိးနီၢ်ဂၤဒဲးအလိၤ လၢမုၢ်တဂီၤညါအံၤ ထူးထူးတီၤတီၤန့ၣ်တက့ၢ်. ပစံးဘျုးကစၢ်ယွၤဒိၣ်မးလီၤ. မ့တမ့ၢ်လၢကစၢ်ယွၤအတၢ်ပာ်မူပာ်ဂဲၤပှၤန့ၣ်နီၤ, လၢပဂံၢ်ပဘါဒၣ်ပဝဲ ပအၢၣ်လီၤလၢပမူဒၣ်ပတၢ်တသ့ဘၣ်နီၤ, လၢပကပိာ်ကပၤဝးတရံး တၢ်လၢအအိၣ်ဝးတရံးပှၤသ့ၣ်တဖၣ်န့ၣ် မ့ၢ်ထဲတၢ်လၢအကယူၢ်လီၤပှၤလီၤ. မ့ၢ်ထဲတၢ်လၢအလီၤပျံၤလီၤဖုးသ့ၣ်တဖၣ်ဒိၣ်မးလီၤ. မ့တမ့ၢ်လၢကစၢ်ယွၤအတၢ်သူၣ်အိၣ်သးအိၣ် အတၢ်ကဟုကယာ်ပှၤန့ၣ် ပခီဖျိအီၤတသ့ဘၣ်. ဒီးယနီၢ်ကစၢ်ဒၣ်ယဲစ့ၢ်ကီး ယပလၢၢ်ဘၣ်အီၤဒ်န့ၣ်လီၤ. ဒီးစံးဘျုးဘၣ်ကစၢ်ယွၤဒိၣ်မးလၢကစၢ်ယွၤအဲၣ်ယၤ သူယၤလၢတၢ်ဖံးတၢ်မၤလီၤ. ယတမ့ၢ်တၢ်နီတမံၤဘၣ်. ဘၣ်ဆၣ်သနာ်က့ဒီး ယပာ်အီၤဒ်အမ့ၢ်တၢ်ဆိၣ်ဂ့ၤတခါလၢယဂီၢ် လၢကစၢ်ယွၤပာ်မူယၤအဆၢကတီၢ်ဒီး ယကဘၣ်မၤလၤကပီၤဆၢက့ၤအီၤန့ၣ်လီၤ. ဒီးမုၢ်တဂီၤညါအံၤန့ၣ် လံာ်စီဆှံဖိတတီၤ လံာ်ပသရၣ်ပၢၤလီၢ်ဆ့ၣ်နီၤဖးဖျါထီၣ်တ့ၢ်လံဝဲဒၣ်အသိးန့ၣ်လီၤ. လၢတစိၢ်ဖိ ပကသီၣ်ထီၣ်ဒီးပှၤသ့ၣ်တဖၣ်ကဂဲၤဆၢထၢၣ်က့ၤလၢတၢ်တအုၣ်သံဘၣ်, ဒီးပကဘၣ်တၢ်လဲက့ၤပသးန့ၣ်လီၤ. လံာ်စီဆှံဖိတတီၤအံၤန့ၣ် အဖီခိၣ်န့ၣ် တၢ်ဂ့ၢ်ဖိလၢယပာ်လီၤမ့ၢ်ဝဲဒၣ် တဖျးမဲာ်န့ၣ်လီၤ. တၢ်ကတိၤဖိလၢအမ့ၢ်ဝဲဒၣ်တဖျးမဲာ် မ့ၢ်တၢ်လၢအဟ့ၣ်ပလီၢ် မ့ၢ်တၢ်လၢအလီၤပျံၤလီၤဖုးမဲာ်န့ၣ် မ့ၢ်တၢ်လၢပတပာ်သူၣ်ပာ်သး, မ့ၢ်ဝဲဒၣ်တၢ်လၢပတပာ်သူၣ်ပာ်သးဘၣ်. တၢ်တဖျးမဲာ်အတီၢ်ပူၤန့ၣ် တၢ်ကမၤအသးဒီးပှၤဒ်လဲၣ် ပတသ့ၣ်ညါဘၣ်. တၢ်တဖျးမဲာ်အတီၢ်ပူၤန့ၣ် တၢ်လၢအမၤအသးသ့လၢပတၢ်အိၣ်မူပူၤ, လၢပတဖျးမဲာ်အတီၢ်ပူၤန့ၣ် တၢ်ကဲထီၣ်အသးသ့အိၣ်, တၢ်လၢအတကဲထီၣ်အသးသ့အိၣ်စ့ၢ်ကီး အိၣ်ဒီးအဂ့ၢ်အကျိၤသ့ၣ်တဖၣ်န့ၣ်လီၤ. အခဲအံၤပထံၣ်အါတက့ၢ်မ့ၢ်ဝဲဒၣ်တၢ်လၢတဖျးမဲာ်, လၢပတဆိကမိၣ် ပတပာ်သူၣ်ပာ်သးဘၣ်အပူၤ, လၢတဖျးမဲာ်အပူၤန့ၣ် ပနၢ်ဟူဘၣ်တၢ်ကစီၣ်သ့ၣ်တဖၣ်, မ့ၢ်တၢ်လၢအမၤတမုာ်ပသးသ့ၣ်တဖၣ်ဒိၣ်မး, ဒီးလၢတဖျးမဲာ်အတီၢ်ပူၤန့ၣ် လၢပတဆိကမိၣ်ဒၣ်လဲာ်အပူၤန့ၣ် ဟံၣ်ဃီသ့ၣ်တဖၣ် ဘၣ်တၢ်ဒွဲၣ်အူထီၣ်ကွံာ်အီၤ, လီၤပှီၢ်ကွံာ် ဟံၣ်လၢဘၣ်တၢ်ဘှီထီၣ်သီသီဖိဒၣ်လဲာ်, လၢတဖျးမဲာ်လၢနၣ်ရံၣ်ဖဲ လီၤပှီၢ်ကွံာ်ဟးဂီၤကွံာ်ဝဲဒၣ်. အဝဲအံၤပတဲတၢ်လၢတဖျးမဲာ်အတီၢ်ပူၤ တၢ်လၢပတဆိကမိၣ် ပတပာ်သူၣ်ပာ်သးဘၣ်အဆၢကတီၢ်မ့ၢ်နီၤ တၢ်ကဲထီၣ်အသးသ့ၣ်တဖၣ်, ဒီးပကထံၣ်ဘၣ်စ့ၢ်ကီးလၢ tetanus အကဘီ လၢဘၣ်တၢ်သ့ၣ်ညါလၢဟီၣ်ခိၣ်ဒီတဘ့ၣ် ပာ်လီၤဝဲဒၣ်အသးလၢကဘီဝဲန့ၣ် ဟးဂီၤတသ့နီတဘျီဘၣ်. ဘၣ်ဆၣ်လၢတဖျးမဲာ်အတီၢ်ပူၤန့ၣ် လီၤပှီၢ်ကွံာ်ဝဲဒၣ်. အဝဲန့ၣ်ပတဲလၢ တၢ်တဖျးမဲာ်မ့ၢ်နီၤ လၢပတပာ်သူၣ်ပာ်သးအဆၢကတီၢ်န့ၣ် တၢ်မၤအကစၢၢ်မဲာ်အူသ့ၣ်တဖၣ်နီၤ ဒ်သိးအဝဲသ့ၣ်ကပိာ်ဖးပူၤယံာ်လၢအနံၣ်လၢအါနံၣ်အါလါမ့ၢ်နီၤ ဒီးလၢခံတဖျးမဲာ်အတီၢ်ပူၤန့ၣ် အဝဲသ့ၣ်တဖၣ်ပိာ်ဖးထီၣ်ဝဲဒၣ်န့ၣ်လီၤ. အဃိသတးလၢပတၢ်အိၣ်မူပူၤမ့ၢ်ဂ့ၤနီၤ လၢဟီၣ်ခိၣ်ချၢ တၢ်ဂ့ၢ်လၢအဟဲကဲထီၣ်အသးသ့ၣ်တဖၣ် လၢတဖျးမဲာ်အတီၢ်ပူၤသ့ၣ်တဖၣ်အိၣ်ဝဲဒၣ်အါမး, ဒီးတဖျးမဲာ်အတီၢ်ပူၤန့ၣ် တၢ်လၢအကဲထီၣ်အသးသ့ၣ်တဖၣ်လၢအဂ့ၤအိၣ်, တၢ်လၢအကဲထီၣ်အသးသ့ၣ်တဖၣ်လၢအအၢအိၣ်, ဒီးတၢ်လၢအဆၢဒိၣ် 1 အဆၢဖိ 2 န့ၣ်စံးဝဲဒၣ် တၢ်ကလီကလီအတၢ်ကလီကလီန့ၣ် ပှၤစံၣ်တဲၤတဲလီၤတၢ်စံးဝဲဒၣ် တၢ်ကလီကလီန့ၣ် တၢ်ခဲလၢာ်မ့ၢ်တၢ်ကလီကလီန့ၣ်လီၤ. အဃိသတးဒီးပသ့ၣ်ညါဘၣ်လၢ ဟီၣ်ခိၣ်တဘ့ၣ်အံၤန့ၣ် ဟီၣ်ခိၣ်အံၤန့ၣ် တမ့ၢ်တၢ်လီၤထူလီၤယိာ်ဘၣ်, မ့ၢ်ဒၣ်တၢ်တစိၢ်တလီၢ်လီၤ. လၢတဖျးမဲာ်အတီၢ်ပူၤန့ၣ် ဟီၣ်ခိၣ်အံၤန့ၣ် ဟးဂီၤဝဲသ့, ဟီၣ်ခိၣ်အံၤန့ၣ် ဟးဂီၤဝဲဒၣ်သ့န့ၣ်လီၤ. တဘၣ်ဆိကမိၣ်လၢဟီၣ်ခိၣ်အံၤန့ၣ် ဟးဂီၤတသ့တဂ့ၤ, ဟးဂီၤဝဲဒၣ်သ့, ဒီးပှၤဟီၣ်ခိၣ်ဖိကွံာ်ဝဲသ့စ့ၢ်ကီးန့ၣ်လီၤ. အဃိသတးဒီး မ့မ့ၢ်တၢ်လၢပကဘၣ်သ့ၣ်ညါဒီးနၢ်ပၢၢ်အီၤတခီန့ၣ်, တၢ်လၢပကဘၣ်ဃူနၢ်ပၢၢ်တခီန့ၣ် တၢ်လၢဟးဂီၤတသ့မ့ၢ်တၢ်လီၤထူလီၤယိာ် လၢတၢ်အိၣ်မူလၢခဲကိာ်တဃၣ်, တၢ်လီၤထူလီၤယိာ် မ့ၢ်တၢ်လၢအဟးဂီၤဝဲဒၣ်တသ့ဘၣ်န့ၣ်လီၤ. ဒီးအဃိသတးကစၢ်ယွၤကလုၢ်ကထါသိၣ်လိပှၤလၢတဖျးမဲာ်အတီၢ်ပူၤ ဆူတၢ်လီၤထူလီၤယိာ်ဝဲန့ၣ် ပကမၤလိဝဲဒၣ်တၢ်နီၤဖးဖိခံဘီန့ၣ်လီၤ. တၢ်ဆိၣ်ဂ့ၤ, တၢ်တဖျးမဲာ် ကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ, အဝဲန့ၣ်ပကထံၣ်ဘၣ်ဖဲ 2 စီၤပၤ အဆၢဒိၣ် 2, 2 စီၤပၤအဆၢဒိၣ် 2 အပူၤန့ၣ် ပကထံၣ်ဘၣ်ဝဲဒၣ်မတၤအဂ့ၢ်လဲၣ်န့ၣ်, ပကထံၣ်ဘၣ်ဝဲဒၣ် စီၤအ့လံယၤ, စီၤအ့လံယၤဒီးဝံအ့လံၡါ, စီၤအ့လံၡါဒီးစီၤအ့လံယၤအဂ့ၢ်, စီၤအ့လံယၤန့ၣ် ကစၢ်ယွၤကဟံးထီၣ်အီၤ, ဒီးတၢ်စံးဝဲဒၣ်လၢပှၤခံဂၤအံၤ, စီၤအ့လံၡါန့ၣ် အဝဲပိာ်တံၢ်ဝဲစီၤအ့လံယၤအခံလီၤ. ပိာ်တံၢ်ဝဲဒၣ်အခံလီၤ. ဒီးဖဲစီၤအ့လံယၤလဲၤတၢ်လီၢ်တပူၤလၢ်လၢ်န့ၣ်နီၤ, လဲၤလၢဘ့ၤသ့လး, လဲၤလၢယရံၤဃိဧါ, လဲၤလၢယၤဒ့ၣ်ဧါန့ၣ်နီၤ, စီၤအ့လံၡါန့ၣ် အဝဲပိာ်တံၢ်ဝဲအခံလီၤ. ဒီးစီၤအ့လံယၤတဲအီၤ တမ့ၢ်ဘၣ်, အိၣ်တီၢ်ဖဲအံၤ ယကလဲၤတၢ်, ယတအိၣ်တီၢ်ဘၣ်, နသးမူ အဝဲတဲဝဲဒၣ်ဘၣ်နီၤ, စီၤအ့လံယၤစံးဝဲဒ်လဲၣ်, ယွၤမူဝဲနသးမူဝဲဒီး ယတလီၤဖးဒီးနၤဘၣ်. အတၢ်န့ၣ်အိၣ်ဝဲအ့လံယၤအခံန့ၣ်လီၤ. ဒီးပကထံၣ်ဘၣ်လၢ စီၤအ့လံယၤန့ၣ်တဲအီၤ အိၣ်တီၢ်ဘၣ်ဆၣ် အဝဲတအိၣ်တီၢ်ဘၣ်. ဒီးစီၤအ့လံယၤတဲအီၤမနုၤလဲၣ်န့ၣ်, စီၤအ့လံၡါနီၤ, တၢ်တချုးဟံးထီၣ်ကွံာ်ဒံးဘၣ်ယၤလၢနၤဒီး ဃ့တၢ်လၢယကမၤလၢနဂီၢ်တက့ၢ်. ဃ့တၢ်လၢယကမၤလၢနဂီၢ်တက့ၢ်. ဒီးဖဲန့ၣ်စီၤအလံၤၡါန့ၣ်စံးဝဲဒၣ်, မ်နသးခံယလိၤတက့ၢ်. ဒီးဖဲအဆၢဖိ 10 န့ၣ်, ဒီးစံးဝဲဒၣ်, နဃ့တၢ်ကီတမံၤလီၤ. တုၤတၢ်ဟံးထီၣ်ကွံာ်ယၤလၢနၤဒီး နမ့ၢ်ထံၣ်ဘၣ်ယၤဒီး တၢ်ကမၤအသးလၢနဂီၢ်ဒ်န့ၣ်လီၤ. မ့တမ့ၢ်ဘၣ်ဒ်န့ၣ်ဒီး တၢ်တကဲထီၣ်ဘၣ်လၢနဂီၢ်ဘၣ်. ပကထံၣ်ဘၣ်ဝဲဒၣ် အဝဲသ့ၣ်ခံဂၤလဲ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 ၤတၢ်ဒီး စီၤအ့လံယၤ ဘၣ်တၢ်စိာ်ထီၣ်ကွံာ်အီၤ, ကစၢ်ယွၤ စိာ်ထီၣ်ကွံာ်အီၤ, အဝဲပိာ်ဝဲဒၣ်စီၤအ့လံယၤခံန့ၣ် ထီဘိန့ၣ်အိၣ်ဒီးတၢ်သးသဒ့ၣ်လၢအဂ့ၤ, အိၣ်ဒီးတၢ်သးသဒ့ၣ်လၢအဂ့ၤ, ဒီးအဝဲဒၣ်ထံၣ်ထွဲဝဲဒၣ် တၢ်စိာ်ထီၣ်ကွံာ်အီၤလံ ဒီးတထံၣ်လၢၤဝဲဘၣ်, ဒီးဖဲန့ၣ်ကိးဝဲဒၣ် ယပၢ်ဧၢ ယပၢ်ဧၢလီၤ. ဒီးဖဲန့ၣ်န့ၣ် စီၤအလံၤၡါ ဝံအ့လံယၤအယာ်တဘ့ၣ်န့ၣ် အိၣ်လီၤတဲာ်ကွံာ်ဝဲဒၣ်ဒီး စီၤအလံၤၡါန့ၣ် အဝဲမၤန့ၢ်ဝဲဒၣ်ယာ်, မၤန့ၢ်ဝဲဒၣ်ယာ်တခီန့ၣ်, ဒီးမၤန့ၢ်ဝဲဒၣ်တၢ်ဆိၣ်ဂ့ၤတခါဘၣ်နီၤ. စီၤအ့လံယၤ မ့ၢ်ဖဲအဝဲသ့ၣ်လဲၤတၢ်အခါ အဝဲဟံးထီၣ်ဝဲယာ်ဒီး အဝဲမ့ၢ်တီၢ်ဝဲဒၣ်ထံ, ထံကျိယာ်ဒ့ၣ် ထံန့ၣ်သ့ၣ်ဖးဘၣ်နီၤ, မ့ၢ်တၢ်စိတၢ်ကမီၤတခါဘၣ်နီၤ, ဒီးအဝဲမၤန့ၢ်ဘၣ်ဝဲ. အဃိသတးန့ၣ် ပသ့ၣ်ညါဘၣ်လၢ ဝံအလံၤၡါန့ၣ် အဝဲသ့ၣ်ညါနၢ်ပၢၢ်ဝဲဒၣ်, သ့ၣ်ညါဝဲလၢအပၢ် သရၣ်တဂၤအံၤ စီၤအ့လံယၤတဂၤအံၤ အတၢ်ဆိၣ်ဂ့ၤလၢအအိၣ်လၢအဃိ, အအိၣ်လၢအအိၣ်န့ၣ် အဝဲပာ်သူၣ်ပာ်သးဝဲ, ဒီးအဝဲဒၣ် ဝံအ့လံယၤပာ်တ့ၢ်ဘၣ် အဝဲလဲၤပိာ်ဝဲအခံလီၤ. လူၤပိာ်ဝဲအခံ, တၢ်ဆိၣ်ဂ့ၤတန့ၢ်တဆ့န့ၣ် အဝဲဒၣ်လူၤပိာ်ဝဲအခံတုၤလၢအန့ၣ်လီၤ. အဃိသတးန့ၣ် ဝံအ့လံယၤ စံးအီၤ တၢ်တဖျါမဲာ်အတီၢ်ပူၤ တၢ်ကမၤအသး နမ့ၢ် အဃိသတးဒီး ပကထံၣ်ဘၣ်လၢ စီၤအလံၤၡါန့ၣ် အဝဲမ့ၢ်ပှၤတဂၤလၢအိၣ်ဒီးတၢ်သးသဒ့ၣ်လၢအဂ့ၤ, သးသဒ့ၣ်လၢအဂ့ၤ, ဒီးအဝဲမ့ၢ်ပှၤတဂၤလၢလူၤပိာ်ဝဲဒၣ် စီၤအ့လံယၤအခံ, ဒ်သိးကဒိးန့ၢ်ဘၣ်န့ၣ် အဝဲတဲဝဲဒၣ် ယွၤမူဝဲ နသးမူဝဲ ယတလီၤဖးဒီးနၤဘၣ်, ယတန့ၢ်ဘၣ်တဆ့ ယတလီၤဖးဒီးနၤဘၣ်. ပကမၤန့ၢ်ဘၣ်တၢ်မၤလိအါမး လၢစီၤအလံၤၡါ မ့ၢ်ပှၤလၢလူၤပိာ်စီၤအ့လံယၤအခံ တုၤလီၤတီၤလီၤတုၤလၢအကတၢၢ်ကတၢၢ်, အဝဲအိၣ်ဒီးတၢ်သးသဒ့ၣ်လၢအဂ့ၤ, အတၢ်တဲပာ်စၢၤအီၤန့ၣ် ဖဲယဘၣ်တၢ်ဟံးထီၣ်ယၤအခါ တၢ်ဆိၣ်ဂ့ၤဘၣ်နီၤ, ဒီးအဝဲကွၢ်ဝဲဒၣ် ကွၢ်ဝဲတုၤလၢအမဲာ်လၢအကတၢၢ်လီၤ. ဒီးအဝဲဒိးန့ၢ်ဘၣ်ဝဲဒၣ် တၢ်ဆိၣ်ဂ့ၤန့ၣ်လီၤ. ဒီးပကထံၣ်ဘၣ်စ့ၢ်ကီး စီၤအ့လံယၤစ့ၢ်ကီး အဝဲမ့ၢ်ပှၤတဂၤလၢ အိၣ်မူကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပှၤဂီၢ်, လၢပှၤလၢဆၢဒိးန့ၢ်ဘၣ်တၢ်ဆိၣ်ဂ့ၤလၢအဝဲဒၣ်အအိၣ်, အဝဲဒၣ်ပှၤလၢဆၢဒိးန့ၢ်ဘၣ်တၢ်ဆိၣ်ဂ့ၤလၢအဝဲဒၣ်အအိၣ်, ပကထံၣ်ဘၣ် ပဝဲဒၣ်ဘၣ်တၢ်မနုၤလဲၣ်, ပှၤမ့ၢ်သံန့ၣ် ပသးလီဒၣ် အတၢ်ကူတၢ်ကၤလၢအဂ့ၤဖိအအဲၣ်ဟ့ၣ်ဝဲယၤ ပာ်တ့ၢ်န့ၢ်ယၤနနံၣ်တခါန့ၣ် နစ့တခါန့ၣ်, တနီၤနီၤတၢ်ထူးတၢ်တီၤ အဖံနမ့ၢ်သံပာ်တ့ၢ်န့ၢ်ယၤနဖဲတဘိ နီၢ်ခိလီၤနီၤ, ပတဃ့တၢ်လၢ သူၣ်လၢသး ခီပညီတၢ်အိၣ်မူလုၢ်လၢ်သကဲးပဝး, ပတပာ်သူၣ်ပာ်သးဘၣ်, ပပာ်သူၣ်ပာ်သးတၢ်အါတက့ၢ်ဒၣ်လၢနီၢ်ခိလီၤ. ပှၤမ့ၢ်သံတဂၤဂၤန့ၣ်မ့ၢ်နီၤ, အဃိသတးန့ၣ် တၢ်လၢပကြၢးမၤလိန့ၣ် တၢ်မၤလိမ့ၢ်နီၤ, ပကြၢးပာ်သူၣ်ပာ်သး, စီၤအလံၤၡါ မ့ၢ်ပှၤတဂၤလၢအိၣ်ဒီးတၢ်သးသဒ့ၣ်လၢအဂ့ၤ, ဒ်သိးအဝဲကဒိးန့ၢ်ဘၣ်တၢ်ဆိၣ်ဂ့ၤအဂီၢ်န့ၣ် အဝဲဘၣ်ဂုာ်ကျဲးစၢးဝဲ, ဒီးအဝဲလူၤဝဲဒၣ်စီၤမဲာ်ဖံးကတၢၢ်, ဒီးကဒိးန့ၢ်ဘၣ်တၢ်ဆိၣ်ဂ့ၤအဂီၢ်. အဃိသတးန့ၣ်မ့ၢ်တၢ်လၢပကြၢးကွၢ်လိအီၤဒီးကဲထီၣ်တၢ်မၤလိလၢပဂီၢ်ဒိၣ်မးန့ၣ်လီၤ. ယနီၢ်ကစၢ်ဒၣ်ယဲ ယဲယသးလီတၢ်ဆိၣ်ဂ့ၤစ့ၢ်ကီးလီၤ. ဖဲလၢယမိၢ်န့ၣ် အဝဲသးပှၢ်ထီၣ်အဆၢကတီၢ်န့ၣ် ယအဲၣ်ဒိးကွၢ်အီၤ, ယသးလီတၢ်ဆိၣ်ဂ့ၤန့ၣ် ယအဲၣ်ဒိးကွၢ်သံ, ယအဲၣ်ဒိးကွၢ်သံယမိၢ်န့ၣ်, ယအဲၣ်ဒိးကွၢ်သံအီၤ, ဘၣ်ဆၣ်သနာ်က့န့ၣ် တချုးလၢယကွၢ်ဒံးယမိၢ်န့ၣ် ယမိၢ်န့ၣ် အဝဲဒၣ် အသးစၢၢ်ဆၢလၢ အလီၢ်အတၢ်အိၣ်တၢ်ဆိးအလီၢ်အကျဲလၢအမ့ၢ်ကစၢၢ်ခိၣ်, ဒီးအဲၣ်ဒိးက့ၤအိၣ်ဝဲဖဲန့ၣ်လီၤ. ဒီးဖဲန့ၣ်ယသးတမုာ်ဘၣ်, ယသးဘၣ်ဒိ, ယၤတဂၤအံၤန့ၣ် ဘၣ်မနုၤအဃိသတး ယတကွၢ်ဘၣ်ယမိၢ်လဲၣ်, မ့ၢ်ယတကြၢးဒီးယမိၢ်အဃိသတး, ယဆိကမိၣ်ထီၣ်ဒ်မ့ၢ်န့ၣ် ယမိၢ်န့ၣ်က့ၤဒၣ်ဝံၤယၤဆူကစၢၢ်ခိၣ်တနံၤမ့ၢ်နီၤ, မ့ၢ်လၢယတကြၢးတဘၣ်ဒီးယမိၢ်အဃိသတးနီၤ, လၢယကဘၣ်ကွၢ်သံအီၤဧါနီၤ, ယဘၣ်ကွၢ်ယမိၢ်လီၤ, ယမၤတၢ်မနုၤမးတသ့ဘၣ်, ဒီးယသးလီစ့ၢ်ကီးတၢ်ဆိၣ်ဂ့ၤ, ပှၤတဲဝဲဒၣ် ပှၤကွၢ် ပမ့ၢ်ကွၢ်ပမိၢ်ပပၢ်သူၣ်က့သးပှၢ်န့ၣ် ပဒိးန့ၢ်ဘၣ်တၢ်ဆိၣ်ဂ့ၤမ့ၢ်နီၤ, အဃိသတး ဒ်ယတိာ်ပာ်အသိးဒီးလၢခံန့ၣ် ယကွၢ်ဘၣ်ယမိၢ်, ဒီးယကွၢ် ပတဲ ဒီးယအိၣ်လၢအကပၤ တုၤလၢအသံတစုန့ၣ်လီၤ. အဃိပကသးလီဒိးန့ၢ်ဘၣ်တၢ်ဆိၣ်ဂ့ၤလီၤ. ဒ်သိးပကန့ၢ်ဘၣ်တၢ်ဆိၣ်ဂ့ၤအဂီၢ်န့ၣ် ပကဘၣ်မ့ၢ်ပှၤလၢ ပတဲလဲၣ် ဒ်သိးမုၢ်ကစီၤအလံၤၡါဘၣ်နီၤ, ပကဘၣ်မ့ၢ်ပှၤလၢဂုာ်ဆူၣ်ပျိဆူၣ်, ဂုာ်ဆူၣ်ပျိဆူၣ် အိၣ်ဒီးတၢ်ပာ်လီၤသးကျၢၤမုဆူၣ်, ဒီးလၢတဖျးမဲာ်အတီၢ်ပူၤန့ၣ် ပကထံၣ်ဘၣ်လၢ စီၤအလံၤၡါ အဝဲဒိးန့ၢ်ဘၣ်တၢ်ဆိၣ်ဂ့ၤသ့, အဃိတနံၤညါအံၤစ့ၢ်ကီးန့ၣ် တဖျးမဲာ်အတီၢ်ပူၤပန့ၢ်ဘၣ်တၢ်ဆိၣ်ဂ့ၤသ့အိၣ်ဝဲဒၣ်အါမးန့ၣ်လီၤ. အခဲအံၤပကတဲဒ်လဲၣ်, ပမ့ၢ်တဲတဲဒၣ်ဒီး ပမ့ၢ်က့ၤလီၤဒီး ဘၣ်သ့ၣ်သ့ၣ် ပမ့ၢ်ဒိးန့ၢ်ဘၣ်တၢ်ဆိၣ်ဂ့ၤတခါခါန့ၣ်သ့မ့ၢ်နီၤ, လၢတဖျးမဲာ်အတီၢ်ပူၤန့ၣ် တၢ်ဆိၣ်ဂ့ၤန့ၣ် ယွၤ အဝဲဒၣ်ထီဘိကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤလၢပဂီၢ်လီၤ. ဘၣ်ဆၣ်သနာ်က့ဒီး အဒံးအရ့ဒိၣ်ကတၢၢ် လၢပဝဲဒၣ်သ့ၣ်တဖၣ်န့ၣ် တၢ်ဆိၣ်ဂ့ၤလၢကစၢ်ယွၤကတဲာ်ကတီၤန့ၢ်ပှၤန့ၣ် ပကဘၣ်အိၣ်ဒီးသးလၢ အဂုာ်ကျဲးစၢးဘၣ်နီၤ, အဂုာ်ကျဲးစၢးဟံးန့ၢ်အီၤဘၣ်နီၤ. ပမ့ၢ်တဂုာ်ကျဲးစၢးဟံးန့ၢ်အီၤန့ၣ် ပဒိးန့ၢ်ဘၣ်အီၤတသ့ဝဲဒၣ်ဘၣ်နီၤ. ဒီးလၢတဖျးမဲာ်အတီၢ်ပူၤန့ၣ် ကဲထီၣ် တၢ်ဆိၣ်ဂ့ၤလၢပဂီၢ်န့ၣ် ဘၣ်တၢ်ကီတၢ်ခဲစ့ၢ်ကီး ဟဲဘၣ်ပှၤသ့ဘၣ်နီၤ, တၢ်ခံခါစလၢာ်န့ၣ်နီၤ, တၢ်ဆိၣ်ဂ့ၤအီၤ တၢ်ကီတၢ်ခဲအီၤ လၢတဖျးမဲာ်တီၢ်ပူၤတၢ်သ့ၣ်တဖၣ်န့ၣ် ပတဂၢၢ်ဘၣ်အီၤသ့ဘၣ်နီၤ. အဃိသတးန့ၣ်ဒီး ပကဘၣ်အိၣ်ဒီးတၢ်သးသဒ့ၣ်လၢအဂ့ၤဘၣ်နီၤ, ပကဘၣ်အိၣ်ဒီးတဖျးမဲာ်အတီၢ်ပူၤန့ၣ် ပလီၤတဲာ်လၢမုၣ်ကီၤလံၢ်တၢ်လ့တၢ်ပစီပူၤသ့ဘၣ်နီၤ, လၢတဖျးမဲာ်အတီၢ်ပူၤန့ၣ် ပလီၤတဲာ်လၢမုၣ်ကီၤလံၢ်တၢ်လ့တၢ်ပစီပူၤသ့, အဃိသတးန့ၣ် ပကဘၣ်အိၣ်ဒီးတၢ်သးသဒ့ၣ်လၢအဂ့ၤ, တဖျးမဲာ် မ့ၢ်တၢ်လၢပဆိကမိၣ်အီၤတချုးဘၣ်, နဆိကမိၣ်တချုးဘၣ်, တခံသၢလီၤနီၤ, နတထံၣ်အီၤတချုး နဆိကမိၣ်တချုးဘၣ်. အဃိသတးန့ၣ်ဒီး လၢတဖျးမဲာ်အတီၢ်ပူၤန့ၣ် ပမၤကမၣ်တၢ်စ့ၢ်ကီးသ့ဝဲ, ပမၤကမၣ်တၢ်စ့ၢ်ကီးသ့, ဒီးလၢတဖျးမဲာ်အတီၢ်ပူၤန့ၣ် ပဘၣ်ကီဘၣ်ခဲသ့စ့ၢ်ကီး, ပကထံၣ်ဘၣ် ပမိၢ်နီၢ်အံၣ်အု အနီၢ်ကစၢ်ဒၣ်ဝဲနီၤ, လၢတဖျးမဲာ်အတီၢ်ပူၤန့ၣ် အဝဲလီၤတဲာ်ဆူတၢ်လ့ပစီခီဖျိလၢတၢ်အီၣ်ဖိတမီၢ်အဃိသ့ဝဲဒၣ်, ဒီးလၢတဖျးမဲာ်အတီၢ်ပူၤစ့ၢ်ကီးန့ၣ် ပကထံၣ်ဘၣ်လၢပုၢ်စီၤအ့ၤဘ့လး အဝဲန့ၣ်တဖျးမဲာ်လီၤ, တဆိကမိၣ်ဝဲဘၣ်သ့ၣ်သ့ၣ် ကတဆိကမိၣ်ဝဲနီတဘျီဘၣ်, တၢ်တဖျးမဲာ်အတီၢ်ပူၤန့ၣ် တၢ်ကဲထီၣ်အသးသ့အိၣ်ဝဲဒၣ်အကလုာ်ကလုာ်, အဃိသတးန့ၣ်ဒီး လၢတဖျးမဲာ်အတီၢ်ပူၤ ပဒိးန့ၢ်တၢ်ဆိၣ်ဂ့ၤသ့အသိးန့ၣ်ဒီး လၢတဖျးမဲာ်အတီၢ်ပူၤန့ၣ် ပထံၣ်ဘၣ်တၢ်ကီတၢ်ခဲသ့ဝဲ, အဃိသတးန့ၣ်ဒီး ပကဘၣ်အိၣ်ဒီးတၢ်သးသဒ့ၣ်လၢအဂ့ၤ လၢပတၢ်အိၣ်မူပူၤထီဘိန့ၣ်လီၤ. 1 ပ့းတရူး ဆၢဒိၣ် 5 ဆၢဖိ 8 န့ၣ် ကီၢ်သုသးတက့ၢ် ဆိးသီတက့ၢ်, အဂ့ၢ်ဒ်အံၤ, ဒ်ခ့ယုၢ်ကညီရူၢ်အသိးန့ၣ် သုဒုၣ်သုဒါမုၣ်ကီၤလံၢ်ဟးဝ့ၤဝီၤဃုပှၤလၢကယူၢ်လီၤဝဲလီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်ဧၢ, လၢတၢ်တဖျးမဲာ်အံၤန့ၣ် ကကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤသ့ ဒ်ယတဲမုၢ်ကၢၢ်အသိး, ဒီးတကီစုပူၤသ့, အဃိသတးန့ၣ်ဒီး ပကအိၣ်ဒီးသးသဒ့ၣ်လၢအဂ့ၤ, ဒ်ဝံအလံၤၡါ အိၣ်ဒီးသးသဒ့ၣ်လၢအဂ့ၤ, အဃိသတးဒီးဒိးန့ၢ်ဘၣ်တၢ်ဆိၣ်ဂ့ၤလၢစီၤအ့လံယၤအအိၣ်န့ၣ်လီၤ. အဃိသတးန့ၣ်ဒီး တၢ်လၢယအဲၣ်ဒိးတဲန့ၣ် လၢတၢ်တဖျးမဲာ်အတီၢ်ပူၤန့ၣ် ပဒိးန့ၢ်ဘၣ်တၢ်ဆိၣ်ဂ့ၤသ့, ဒီးလၢတဖျးမဲာ်အတီၢ်ပူၤစ့ၢ်ကီး ပဒိးန့ၢ်ဘၣ် ပလီၤတဲာ်ဆူတၢ်လ့တၢ်ပစီ, ပထံၣ်ဘၣ်တၢ်ကီတၢ်ခဲသ့, မ်ပကအိၣ်ဒီးတၢ်သးသဒ့ၣ်လၢအဂ့ၤတက့ၢ်. ဒီးတၢ်ခံဘီတဘီန့ၣ် တၢ်တဖျးမဲာ်, တၢ်တဖျးမဲာ်လၢကစၢ်ခရံာ်မၤလိန့ၢ်ပှၤတၢ်ဆိၣ်ဂ့ၤလၢ ဘၣ်ဃးတၢ်အုၣ်က့ၤခီၣ်က့ၤအဂီၢ်, တၢ်တဖျးမဲာ်လၢကစၢ်ခရံာ် ဟ့ၣ်ပှၤတၢ်မၤလိဘၣ်နီၤ, ဟ့ၣ်ပှၤတၢ်မၤလိ တၢ်ဆိၣ်ဂ့ၤလၢတၢ်အုၣ်က့ၤခီၣ်က့ၤအဂီၢ် လၢပကထံၣ်ဘၣ်ဖဲလံာ်စီဆှံပူၤ လံာ်မးသဲအဆၢဒိၣ် 24, လံာ်မးသဲအဆၢဒိၣ် 24 အဆၢဖိ 40 ဒီးတုၤလၢ 44 ဖဲန့ၣ် လံာ်မးသဲအဆၢဒိၣ် 24 အဆၢဖိ 40 ဒီးတုၤလၢ 44 န့ၣ်, တနံၤတစုပိာ်ခွါကအိၣ်လၢစံာ်ပူၤခံဂၤ, တၢ်ကဟံးထီၣ်တဂၤဒီး ကဟံးန့ၢ်တဂၤဒီးပာ်လီၤတဲာ်ဝဲတဂၤလီၤ. မၤသးဒ်န့ၣ်ဒီးဆိးသီတက့ၢ်. အဂ့ၢ်ဒ်အံၤ, မ့ၢ်သုကစၢ်ကဟဲအနၣ်ရံၣ်ဖဲလဲၣ်ဖဲလဲၣ်န့ၣ် သုတသ့ၣ်ညါဘၣ်. ဘၣ်ဆၣ်ဒီးသ့ၣ်ညါတၢ်အံၤတက့ၢ်. တၢ်ဟုၣ်တၢ်ဘျၣ်ကဟဲလၢပှၤပၢၤတၢ်အလီၢ်ဖဲလဲၣ်ဖဲလဲၣ်န့ၣ် ဟံၣ်ကစၢ်မဲာ်သ့ၣ်ညါဒီး ကဆိးသီတ့ၢ်ဝဲ, ဒီးတပျဲတၢ်ဘၢၣ်ဖျိအဟံၣ်ဘၣ်. မၤသးဒ်န့ၣ်ဒီးအိၣ်ကတဲာ်ကတီၤစ့ၢ်ကီး ဖိခွါအံၤကဟဲဝဲလီၤ. အဝဲအံၤပာ်ဖျါထီၣ်ဝဲဒၣ် ကစၢ်ခရံာ် ကဟဲဝဲဒၣ်ခံဘျီ တဘျီအဂ့ၢ်န့ၣ် ကစၢ်ခရံာ်န့ၣ် ကဟဲလၢမတၤမးတသ့ၣ်ညါအဆၢကတီၢ်, အဲၣ်ဒိးပာ်ဖျါထီၣ်ဝဲဒၣ်လၢတဖျးမဲာ် လၢပှၤတသ့ၣ်ညါ ပှၤတပာ်သူၣ်ပာ်သးအကတီၢ်န့ၣ် အဝဲဒၣ်ကဟဲဝဲဒၣ်. အဃိသတးန့ၣ် ပကဘၣ်အိၣ်ခိးဒီးဆိးသီအီၤ လၢတဖျးမဲာ်အတီၢ်ပူၤန့ၣ် အဒိပှၤလၢအိၣ်လၢစံာ်ပျီပူၤ ခံဂၤ အိၣ်ဝဲခံဂၤလီၤ. ဘၣ်ဆၣ်နာ်က့ဒီး လၢတဖျးမဲာ်တၢ်ဟံးထီၣ်ကွံာ်အီၤတဂၤ လၢပတဆိကမိၣ်ဘၣ်နီၤ. တၢ်သ့ၣ်တဖၣ်န့ၣ် ကမၤအသး ဒ်န့ၣ်အသိး နၣ်ရံၣ်လၢပတသ့ၣ်ညါဘၣ်န့ၣ် အဝဲဒၣ်ကဟဲဝဲဒၣ်နီၤ, ပကဘၣ်အိၣ်ကတဲာ်ကတီၤပသးန့ၣ်လီၤ. ဒီးပတဲသ့လၢ တချုးလၢကစၢ်ခရံာ်ဟဲဒံးဘၣ်ဒၣ်လဲာ်န့ၣ် ကစၢ်ယွၤမ့ၢ်ကိးက့ၤပှၤနာ်က့သ့ဝဲ လၢတဖျးမဲာ်အတီၢ်ပူၤဘၣ်နီၤ. အခဲအံၤ ပကသံဖဲလဲၣ်အဆၢကတီၢ် အနၣ်ရံၣ်ဖဲလဲၣ်စ့ၢ်ကီး ပဝဲပတသ့ၣ်ညါဘၣ်. ကစၢ်ခရံာ်ကဟဲလၢပမဲာ်ညါဟီ ပလီၢ်ခံဟီ ဒ်ပတီၢ်တဘၣ်ဘၣ်. အဃိသတးန့ၣ် ပကသံလၢအဝဲကဟဲဝံၤမး ဒ်န့ၣ်စ့ၢ် တၢ်သ့ၣ်တဖၣ်န့ၣ်ဘၣ်နီၤ, လၢတဖျးမဲာ်အတီၢ်ပူၤန့ၣ် တၢ်ကမၤအသးဒီးပှၤဒ်လဲၣ်ပတသ့ၣ်ညါ, လၢတဖျးမဲာ်စ့ၢ်ကီး ကစၢ်ခရံာ်ဒၣ်ဝဲဒၣ် ကဟဲဝဲဒၣ်. အဃိသတးန့ၣ် ပဘၣ်အိၣ်ကတဲာ်ကတီၤပသးန့ၣ်လီၤ. ကစၢ်ခရံာ်ကဟဲဝဲဒၣ်သတူၢ်ကလာ်ဘၣ်နီၤ, အခီပညီဒ်တဲလၢတၢ်သတူၢ်ကလာ် တၢ်တဖျးမဲာ်အတီၢ်ပူၤလီၤ. အဃိကစၢ်ခရံာ် တဲဆိပှၤအသိး ပကအိၣ်ကတဲာ်ကတီၤပသးလၢပတၢ်အိၣ်မူပူၤ, တုၤလၢပတဲလၢပအိၣ်ကတဲာ်ကတီၤပသးန့ၣ် ပကသ့ၣ်ညါကိးဂၤဒဲးလီၤ. အါတက့ၢ် ပဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပဘၣ်ဃးဒီးဟီၣ်ခိၣ်အါဒီး ပအိၣ်ကတဲာ်ကတီၤပသးန့ၣ် အါလၢနီၢ်ခိတကပၤလီၤ. အါတက့ၢ်ပအိၣ်ကတဲာ်ကတီၤပသးလၢနီၢ်ခိလီၤ. ဒ်သိးပတၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးမ့ၢ်ဂ့ၤ, ပကတဲာ်ကတီၤပသးအါတက့ၢ်လၢနီၢ်ခိ, ဘၣ်ဆၣ်လၢသူၣ်လၢသးအီၤန့ၣ် ပှၤလၢတကအိၣ်ကတဲာ်ကတီၤသးဒ်သ့ၣ်တဖၣ် အိၣ်ဝဲဒၣ်အါမး လၢတဖုသံနီၣ်ထီၣ်ဒ်သိးလၢပကဘၣ်မ့ၢ်ပှၤလၢအိၣ်ကတဲာ်ကတီၤပသး, လၢတၢ်ရ့ဒိၣ်ကတၢၢ်လၢကဘၣ်မ့ၢ်လၢသူၣ်လၢသးမ့ၢ်နီၤ, တၢ်ကတဲာ်ကတီၤသးလၢသူၣ်လၢ တဲဝဲဒၣ်ဖဲမးသဲ 25 အပူၤန့ၣ် ပာ်ဖျါထီၣ်ဝဲဒၣ် တလးမူးပိာ်မုၣ် မုၣ်ကနီၤ 12 ဂၤအဂ့ၢ် ဖဲန့ၣ် ပမ့ၢ်ဖးန့ၣ် ပကသ့ၣ်ညါဘၣ်ကိးဂၤဒဲး ဒီးပသ့ၣ်ညါဘၣ်ကိးဂၤဒဲးလီၤနီၤ. မုၣ်ကနီၤကူၣ်သ့ယဲၢ်ဂၤန့ၣ် အဝဲသ့ၣ်မ့ၢ်ပှၤလၢအကူၣ်တၢ်သ့, အဃိသတးန့ၣ် အဝဲသ့ၣ်အမ့ၣ်အူဒၢန့ၣ် ထၢနုာ်ဃာ်ဝဲအသိန့ၣ်ပှဲၤပှဲၤလီၤ. ထၢနုာ်ဃာ်ဝဲအသိပှဲၤပှဲၤလီၤ. အိၣ်ခိးလီၤပာ်ဝဲဒၣ် တလးမူးပိာ်ခွါ, တလးမူးပိာ်ခွါကဟဲနုာ်လီၤတဘျီဃီန့ၣ် ဒ်သိးအဝဲကသဂၢၢ်ဘၣ်ဝဲန့ၣ် အဝဲကတဲာ်ကတီၤဃာ်ဝဲလၢလၢပှဲၤပှဲၤလီၤ. ဒီးတၢ်လံာ်စီဆှံပာ်ဖျါဝဲဒၣ် တလးမူးပိာ်ခွါဝဲအံၤန့ၣ် ဟဲနုာ်လီၤန့ၣ် တမ့ၢ်ဟဲနုာ်လီၤလၢဂီၤခီဘၣ် ဟါခီဘၣ်, တမ့ၢ်လၢတၢ်မနုၤ ဟဲနုာ်လၢဖးဖီမုၢ်, တၢ်လၢဖးဖီမုၢ်န့ၣ် ဘၣ်လၢနမံမုာ်အီၣ်ဝံၣ် နမံမုာ်နမံတီၢ် တၢ်မိၣ်မံဒိၣ်နသး, အဝဲဟဲဝဲဒၣ်လၢဖးဖီမုၢ်, ဒီးလၢဖးဖီမုၢ်အဆၢကတီၢ်န့ၣ်ဒီး တၢ်ကလုၢ်သီၣ်ထီၣ်ဝဲဒၣ် တလးမူးပိာ်ခွါဟဲလံဒီး တၢ်ကလုၢ်သီၣ်ထီၣ်တဘျီဃီန့ၣ်ဒီး ပိာ်မုၣ်လၢအကူၣ်တၢ်သ့ယဲၢ်ဂၤန့ၣ် အဝဲသ့ၣ်စိာ်ထီၣ်အမ့ၣ်အူဒၢဒွဲၣ်ထီၣ်ဝဲဒီးလဲၤသဂၢၢ်, ဒီးအဟးဂီၤယဲၢ်ဂၤလၢအအိၣ်လၢတၢ်ကပၤယဲၢ်ဂၤန့ၣ် မ့ၢ်လၢအတကတဲာ်ကတီၤဃာ်အမ့ၣ်အူဒၢအသိတၢ်မနုၤမးတအိၣ်ဘၣ်. ဘီဒုလဲၤဃ့လိာ်ဝဲဒၣ် အန့ၢ်ဂၤယဲၢ်ဂၤအတၢ်, အ့ ဟ့ၣ်ပာ်စၢၤအီၤယၤနသိတစဲး, အ့ ပသိတလၢဘၣ်, ဂ့ၤတက့ၢ်န့ၣ် လဲၤလၢပှၤဆါတၢ်အလီၢ်ဒီးလဲၤပှ့ၤ, ဖဲန့ၣ်ဒီး ပိာ်မုၣ်လၢအဟးဂီၤယဲၢ်ဂၤန့ၣ် မၤတၢ်မနုၤမးတဘၣ်လၢၤဘၣ်, ဒီးဘၣ်လဲၤဃ့ၢ်ပှ့ၤဝဲမ့ၣ်အူဒၢအသိတဘျီ, ဒီးဖဲန့ၣ်အီၤန့ၣ် တလးမူးပိာ်ခွါန့ၣ်နုာ်လီၤလံ, ဒီးပိာ်မုၣ်ကူၣ်တၢ်သ့ယဲၢ်ဂၤစ့ၢ်ကီးနုာ်လီၤသကိးဒီးအီၤလၢမိၢ်အပူၤတဘျီအံၤညါအံၤလံ, ဒီးနုာ်လီၤဘၣ်ဝဲပှဲၤဒီးတၢ်သူၣ်ခုသးခု, တၢ်သူၣ်ဖှံသးညီလီၤ. ဒီးပိာ်မုၣ်ဟးဂီၤယဲၢ်ဂၤန့ၣ် အိၣ်တ့ၢ်လၢလီၢ်ခံ, ဒီးလဲၤပှ့ၤတၢ်, လဲၤပှ့ၤဝဲအသိ, ဒီးဟဲက့ၤ, ဒီးအဝဲဒၣ်လဲၤဒိတကျိာ်ဝဲဒၣ်ပဲတြီလီၤ. ကိးဝဲဒၣ်ဘၣ်ဆၣ်သနာ်က့ဒီး မတၤမးတအိးထီၣ်န့ၢ်အီၤတြဲၤဘၣ်နီၤ. တၢ်ကလုၢ်သီၣ်ထီၣ်ဝဲဒၣ်ဒ်လဲၣ်နီၤ, ယတသ့ၣ်ညါဘၣ်နၤဘၣ်နီၤ, ယတသ့ၣ်ညါဘၣ်နၤဘၣ်. အဃိသတးန့ၣ်ဒီး မ့ၢ်တၢ်လၢပဝဲဒၣ်နၤယၤသ့ၣ်တဖၣ် မ့ၢ်တၢ်လၢ တၢ်အဒိလၢကစၢ်ခရံာ်ဟ့ၣ်ပှၤ မ့ၢ်တၢ်လၢပကြၢးပာ်သူၣ်ပာ်သးအီၤဒိၣ်မးန့ၣ်လီၤ. မ့ၢ်ပကပာ်လၢပိာ်မုၣ်အဟးဂီၤယဲၢ်ဂၤအကျါ မ့မ့ၢ်အီၤကူၣ်တၢ်သ့ယဲၢ်ဂၤအကျါဒုး ပတသ့ၣ်ညါဘၣ်နီၤ. တဘျီဘျီ ပဝဲဒၣ်ပတၢ်အိၣ်ကတဲာ်ကတီၤပသးဆံးဝဲစှၤဝဲဒိၣ်မးန့ၣ်လီၤ. ထီဘိန့ၣ် ပကဘၣ်မ့ၢ်ပှၤလၢအိၣ်ကတဲာ်ကတီၤပသး လၢသူၣ်လၢသး, တဘျီဃီန့ၣ် ပကနုာ်လီၤဘၣ်သကိးဒီး ပကနုာ်လီၤဘၣ်သကိးလၢမိၢ်ပူၤနီၤ, ဒ်မုၣ်ကနီၤလၢအကူၣ်တၢ်သ့ယဲၢ်ဂၤအသိးန့ၣ်တက့ၢ်နီၤ. ယသ့ၣ်နီၣ်ထီၣ်က့ၤတဘျီလၢယသိၣ်လိတၢ်လၢ န့ၣ်ပှၤကညီကယဲၢ်စၢ်ပ့ၤမး ယသိၣ်လိစၢၤဖဲအံၤအခါအဆၢကတီၢ်န့ၣ်ဒီး ဖဲန့ၣ်တနံၤန့ၣ်ဘၣ်တနံၤန့ၣ်နီၤ ယဆိကမိၣ်တၢ်နီတမံၤဘၣ်. တၢ်လၢပှၤကညီန့ၣ် နမ့ၢ်တဘၣ်လဲၤတၢ်တခါန့ၣ် နတကတီၤနသးဘၣ်. ပှၤမ့ၢ်တဲနၤပဘၣ်လဲၤဖဲန့ၣ်မး ပကတီၤပသးလီၤမးနီၤ. ပတအိၣ်ကတီၤပသးဘၣ်နီၤ. ယဖီအီၣ်တၢ်လၢတၢ်ဖီအီၣ်လီၢ် ပမဲာ်သူနါသူ ပစုစဲဒီးသိဒီးချါ ယဖီအီၣ်ဖီအီၣ်ဖီအီၣ်တၢ်ဘီန့ၣ် သရၣ်မုၣ်ကၠိခိၣ်န့ၣ် အဝဲကိးယၤ, အဝဲတဲသရၣ်မုၣ်ဒါဒီး ပကလဲၤဒီးလၢဖဲန့ၣ်လၢရူန့ၣ်ဒီး ပှၤကိးပှၤလံဒီး ပဘၣ်ဟဲအခဲအံၤလီၤဒီး အခဲအံၤလီၤဆိဒီး သနးခါဒီးဖူတချုးလၢၤဘၣ်. မဲာ်သးန့ၣ်ပျၢ်မးလၢထံလီၤ. ဘီန့ၣ် တဲဝဲခဲအံၤလီၤဒီး နၣ်ရံၣ်ဘၣ်အံၤဒီး ဘၣ်အံၤဆိဒီး မၤတဘၣ်လၢၤဘၣ် ဘီဒုး ဘၣ်လဲၤဃ့ဒီးဃါသံဒ်န့ၣ်လီၤ. လဲၤဃ့ဒီးဃါသံဒ်န့ၣ်လီၤ သနးခါလၢဖူတချုးဘၣ်. ဒ်န့ၣ်စါမ့ၢ်မးနီၤ တၢ်လၢယအဲၣ်ဒိးတဲန့ၣ် ပကဘၣ်မ့ၢ်ပှၤလၢအိၣ်ကတီၤပသးထီဘိတဘိယူၢ်ဃီ တၢခံသၢတၢ်မ့ၢ်တခါခါဆိဒီး ကကဲထီၣ်ဝဲဒၣ် သုတကဲထီၣ်တၢ်ကီတၢ်ခဲတဂ့ၤဘၣ်နီၤ. အဃိသတးန့ၣ်နီၤ အဝဲအံၤပကထံၣ်ဘၣ် မ့ၢ်ဒၣ်ကစၢ်ခရံာ်ဟ့ၣ်ပှၤတၢ်အဒိတၢ်မ့ၢ်တၢ်တီ လၢပကြၢးပာ်သူၣ်ပာ်သးအီၤန့ၣ်လီၤ. တချုးလၢကစၢ်ခရံာ်ကဟဲက့ၤလီၤ, တချုးလၢကစၢ်ယွၤကိးက့ၤပှၤမ့ၢ်ဂ့ၤ, မ်ပကအိၣ်ကတဲာ်ကတီၤပသးလၢလၢပှဲၤပှဲၤ ဒ်သိးပသုတစဲၤခံအဂီၢ်န့ၣ်တဂ့ၤနီၤ. ဒီးပကထံၣ်ဘၣ်ဖဲလံာ်လူၤကၣ်အဆၢဒိၣ် 12 အဆၢဖိ 16 တုၤလၢ 20 န့ၣ်နီၤ အဝဲဒၣ်ပာ်ဖျါထီၣ်ဝဲဒၣ် မတၤအဂ့ၢ်လဲၣ်န့ၣ် ပှၤထူးပှၤတီၤတဂၤ, ပှၤထူးပှၤတီၤတဂၤန့ၣ် အဝဲအိၣ်ဒီးဟီၣ်ခိၣ်အတၤသၣ်လီၢ်သ့ၣ်တဖၣ်အါမး, တုၤဒၣ်လဲာ်န့ၣ် ပာ်ဝဲတၢ်လီၢ်တအိၣ်တၢ်ကျဲတအိၣ်လၢၤဘၣ်. ဒီးတနံၤတနံၤန့ၣ် အဝဲဆိကမိၣ်ထီၣ်ဝဲဒၣ်ထဲလၢ ယကဘၣ်ပာ်ဖှိၣ်ယတၢ်လီၢ်ဖဲလဲၣ်, ယကဘၣ်မၤဒိၣ်ထီၣ်က့ၤယဖီဒ်လဲၣ်, ယကဘၣ်ပာ်ဖှိၣ်အီၤဒ်လဲၣ်ဒ်လဲၣ်. ဒီးဖဲန့ၣ်န့ၣ် အဝဲဆိကမိၣ်ဒၣ်ဝဲလၢ တနံၤတနံၤန့ၣ် ယကဘၣ်မုၢ်လၢ်သးခု, ယကဘၣ်ဟးအီၣ်ဟးအီတၢ်, ယကဘၣ်လဲၤဆူန့ၣ်ဆူန့ၣ်, အဝဲဆိကမိၣ်တၢ် အဝဲပာ်ဖှိၣ်ဒၣ်တၢ်ထဲလၢဟီၣ်ခိၣ်လီၤ. ဒီးဘၣ်မုာ်တနၤန့ၣ်နီၤ အဝဲဒၣ် လၢတဖျးမဲာ်အတီၢ်ပူၤန့ၣ် တၢ်ဟံးထီၣ်ကွံာ်အသးသမူလီၤ. အဃိသတးန့ၣ်ဒီး တနံၤညါအံၤစ့ၢ်ကီး ပဝဲလၢအပာ်ဖှိၣ်တၢ်ဒ်အံၤသ့ၣ်တဖၣ် ဘၣ်သ့ၣ်သ့ၣ်ကအိၣ်ဝဲလီၤ. ပသုတပာ်ဖှိၣ်တၢ်ဒ်အံၤတဂ့ၤ, ပသုတဆိကမိၣ်ထဲလၢဟီၣ်ခိၣ်တဂ့ၤနီၤ, ပသုတဆိကမိၣ်ထဲလၢဟီၣ်ခိၣ်တဂ့ၤနီၤ. မ့မ့ၢ်တခီန့ၣ်နီၤ ပကပာ်ဖှိၣ်တၢ်လၢမူခိၣ်, ပကဆိကမိၣ်တၢ်လၢသူၣ်လၢသးတကပၤဒိၣ်န့ၢ်ဒံး ဟီၣ်ခိၣ်တကပၤန့ၣ်တက့ၢ်နီၤ. ပမ့ၢ်ကွၢ်က့ၤလၢဟီၣ်ခိၣ်အခဲအံၤဒုး တမ့ၢ်တၢ်ဂၢၢ်တၢ်ကျၢၤဘၣ်. နကပာ်ဖှိၣ်တၢ်အဂီၢ်ဒုးတညီဘၣ်. တၢ်ခံသၢ တၢ်မ့ၢ်တခါခါဆိဒီး နတၢ်ကကဲဒၣ်တၢ်ခီလီခဲလၢာ်ခဲဆ့လီၤ. အဃိသတးန့ၣ်နီၤ လၢပကပာ်ဖှိၣ်တၢ်အဆၢန့ၣ်နီၤ ပကမ့ၢ်ပှၤလၢအဟ့ၣ်ခီဟ့ၣ်နီၤဆူပှၤဂၤ, ပကပာ်ဖှိၣ်လၢသူၣ်လၢသးတကပၤ ဒ်သိးပကဒိးန့ၢ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ. ဘၣ်တဘျီန့ၣ်နီၤ ယတဲလၢယသးပူၤလီၤမ့ၢ်နီၤ. ဖဲန့ၣ်အဆၢကတီၢ်န့ၣ် ယဟံၣ်န့ၣ် ယတဘှီဘၣ်ဒံးအီၤဘၣ်. ဒီးယဆိကမိၣ်ထီၣ်လၢယသးပူၤ ယတဲဒ်အံၤ, တၢ်ဆိၣ်ဂ့ၤမ့ၢ်ဘၣ်ယၤမ့ၢ်ဒီး ဖိမုၣ်ဒီး ယတဲယဖိမုၣ်န့ၣ် ယတဲအီၤဒ်အံၤလီၤ. ဖဲန့ၣ်အခါန့ၣ် ပှၤကညီ အယၤန့ၣ် ယဟးကဲ, ယတဲ ပှၤတဲယၤလၢနကဲသရၣ်မုၣ် နဟးကဲမုၣ်ကီၤလံၢ်, ဖဲန့ၣ်န့ၣ် ပှၤဟးဆါဝဲဒၣ်ထံၣ်ဖးဒိၣ်ဆၢန့ၣ်, ဘီန့ၣ် ယအိၣ်လီၤယတဲလီၤဘၣ်နီၤ, ယတဲဒ်အံၤ, ဒီး ဖိမုၣ်ယ ပလဲၤထိထံၣ်တဂၤမ့ၢ်ပာ်ဒီး ပကမၤဒီးကီးပဟံၣ်ဖိတၢ်ဖိဒီး, ဒီးယဖိမုၣ်န့ၣ်တဲယၤ နဟးကတိၤတယုၢ်ဒၣ်, နကဲလၢသရၣ်မုၣ်, အဘီဒုန့ၣ်တဲယၤဒ်လဲၣ်, အမိၢ်ဧၢ နဟံၣ်န့ၣ်တလိၣ်နဘှီလၢၤဘၣ်, ကပၤန့ၣ်ကပျဲလီၤ, အိၣ်စၢ်အီၤဒ်လီၤ, အဝဲတဲယၤဒ်န့ၣ်, ဒီးယတၢ်ဆိကမိၣ်ဆၢယၤလီၤနီၤ, တၢ်လၢဟီၣ်ခိၣ်အံၤန့ၣ် တမ့ၢ်တၢ်ဂၢၢ်တၢ်ကျၢၤဘၣ်, တၢ်ဂၢၢ်တၢ်ကျၢၤမ့ၢ်ဒၣ်လၢမူခိၣ်လီၤ, ကမ့ၢ်ဒၣ်လၢမူခိၣ်လီၤ, အဃိသတးတမ့ၢ်တၢ်ဂၢၢ်တၢ်ကျၢၤဘၣ်နီၤ, ပာ်ဖှိၣ်စ့ယၤတၢ်အကၠီ တၢ်မနုၤမးတလိၣ်ဘၣ်, ပမ့ၢ်အီၣ်ဘၣ်လၢတနံၤအဂီၢ် မ့ၢ်လၢပှဲၤန့ၣ် မ့ၢ်ဝဲဒၣ်တၢ်လၢတၢ်ပှဲၤလၢပဂီၢ်လီၤနီၤ, အဃိသတးန့ၣ်ဒီး ဒ်ပှၤထူးပှၤတီၤတဂၤအံၤအသိးန့ၣ် ပသုတအိၣ်ဒီးတၢ်ဆိကမိၣ်ဒ်အံၤအသိးတဂ့ၤနီၤ, ပမ့ၢ်ဆိကမိၣ်ဘၣ်ဖုးဒ်အံၤဒီး ကကမၣ်န့ၢ်ဘၣ်ဖုပှၤန့ၣ်လီၤ. မးသဲအဆၢဒိၣ် 6, 19 န့ၣ်, သုတပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ချၢ, ဖဲအလီၢ်လၢတၢ်အဃၢ်, ဒီးတၢ်ထီၣ်အ့ၣ်မၤဟးဂီၤတၢ်, ဒီးဖဲတၢ်ဘျၣ်ဘၢၣ်ဖျိတၢ်ဒီးဟုၣ်န့ၢ်တၢ်တဂ့ၤနီၤ. ပသုတပာ်ဖှိၣ်တၢ်လၢဟီၣ်ခိၣ်လၢတၢ်ထီၣ်အ့ၣ်မၤဟးဂီၤတၢ်ဘျၢၣ်ဖျိ, နပာ်ဖှိၣ်တၢ်လၢဟီၣ်ခိၣ်န့ၣ် တလိၣ်တဆိၣ်နီတခါဘၣ်, နပာ်တၢ်န့ၣ်အိၣ်ထဲနဘၣ်ပျံၤနဘၣ်ဖုးတၢ်လီၤနီၤ. အဃိသတးန့ၣ် တၢ်လၢအအိၣ်သဒၢအလိၣ်ဆိၣ်အဂ့ၤကတၢၢ်န့ၣ်မ့ၢ်ဒၣ် နပာ်ဖှိၣ်တၢ်လၢမူခိၣ်လီၤ. မတၤမးလဲၤဘၢၣ်ဖျိနတၢ်တန့ၢ်ဘၣ်, မတၤမးဟုၣ်တသ့ဘၣ်. အဝဲန့ၣ်မ့ၢ်တၢ်လၢ ပကြၢးပာ်သူၣ်ပာ်သးစ့ၢ်ကီးအီၤ ဒီးပဒုးသ့ၣ်နီၣ်ထီၣ်က့ၤလိာ်ပသးလီၤ. မးသဲ 6, 33 န့ၣ်, မ့မ့ၢ်ဃုဆိယွၤအဘီအမုၢ်ဒီးတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. တၢ်အဂ့ၤဒိၣ်ကတၢၢ်န့ၣ် ပကဘၣ်ဃုဆိကစၢ်ယွၤအဘီအမုၢ်လီၤ. တုၤမ့ၢ်နဃုကစၢ်ယွၤအဘီန့ၣ် တၢ်ခဲလၢာ်န့ၣ် မ်ကစၢ်ယွၤပာ်ဖှိၣ်န့ၢ်နၤ, ကစၢ်ယွၤကတဲာ်ကတီၤန့ၢ်နၤ ခဲလၢာ်ခဲဆ့န့ၣ် လၢလၢပှဲၤပှဲၤန့ၣ်လီၤ. ဒီးလံာ်မးသဲအဆၢဒိၣ် 24 အဆၢဖိ 27 န့ၣ်, အဂ့ၢ်ဒ်အံၤ, ဒ်လီဝၢ်အဒံးဟဲထီၣ်လၢမုၢ်ထီၣ်, ဒီးကပီၤထီၣ်ပၢၢ်လၢမုၢ်နုာ်အသိးန့ၣ်, ပှၤကညီဖိခွါအံၤကဟဲလီၤန့ၣ် ကဒ်န့ၣ်အသိးန့ၣ်လီၤ. ကစၢ်ခရံာ်ကဟဲအဆၢကတီၢ် မတၤမးတသ့ၣ်ညါဘၣ်. ပှၤမ့ၢ်သ့ၣ်ညါဒုး ပှၤကအိၣ်ကတဲာ်ကတီၤပှၤသးကိးဂၤဒဲးလီၤ. တဘျီဘျီန့ၣ် ပတဲလိာ်ပသးဘၣ်နီၤ, ကစၢ်ခရံာ်ကဟဲဘူးထီၣ်လံ, သုတၢ်အိၣ်မူန့ၣ် ပဘၣ်အိၣ်မူန့ၣ် ပဘၣ်ဘှီလီၤက့ၤပသးမ့ၢ်နီၤ, အဒိန့ၣ် ပတဲနံၤလိာ်ပသးမ့ၢ်နီၤ, ပတဲဖဲလၢကစၢ်ခရံာ်ဟဲဆၢကတီၢ်ဒီး ကစၢ်ခရံာ်မ့ၢ်ထံၣ်ပှၤလၢ ပလဲၤအိၣ်လၢ ဘံယၤဆဲးယၤ, ပလဲၤအိၣ်လၢတၢ်လီၢ်လၢအတကြၢးတဘၣ်ဒုး ပကမၤဒ်လဲၣ်နီၤ, ပတဲနံၤ ပတဲလိာ်ပသးဒ်န့ၣ်, အဃိသတးန့ၣ် ကစၢ်ခရံာ်အဟဲဆၢကတီၢ်မတၤမးတသ့ၣ်ညါဘၣ်. ပှၤမ့ၢ်သ့ၣ်ညါန့ၣ် ပှၤကကတီၤပှၤသးကိးဂၤဒဲးလီၤ. အဝဲဒၣ်ကဟဲဒၣ်လၢတဖျးမဲာ်အတီၢ်ပူၤန့ၣ်လီၤ. အဃိသတးန့ၣ်ဒီး ပကဘၣ်မ့ၢ်ပှၤလၢအိၣ်ကတဲာ်ကတီၤပသးန့ၣ်လီၤ. အဃိသတး ပှၤလၢအပာ်အသး ဒ်ဝံအလံၤၡါ လၢတၢ်ပာ်သူၣ်ပာ်သးအပူၤန့ၣ် တဖျးမဲာ်အတီၢ်ပူၤန့ၣ် မၤန့ၢ်ဘၣ်တၢ်ဆိၣ်ဂ့ၤသ့ဝဲဒၣ်အသိးန့ၣ်, ဒ်န့ၣ်အသိး ပမ့ၢ်ကတဲာ်ကတီၤဆိပသး လၢတၢ်မူထူယိာ်အဂီၢ်န့ၣ်, လၢတဖျးမဲာ်အတီၢ်ပူၤန့ၣ် ကစၢ်ခရံာ်မ့ၢ်ဟဲလီၤမ့ၢ်ဂ့ၤ, မ့ၢ်ကိးက့ၤပှၤမ့ၢ်ဂ့ၤန့ၣ်, မ့ၢ်လၢပကတဲာ်ကတီၤပသးလံအဃိဒီး ပတတုၤလၢတၢ်ဟးဂီၤလၢၤဘၣ်, ပသးတအုးဘၣ်လၢၤစ့ၢ်ကီးဘၣ်န့ၣ်လီၤ. အဃိသတးလၢမုၢ်တဂီၤညါအံၤန့ၣ် တၢ်တဖျးမဲာ်, တၢ်တဖျးမဲာ်ဝဲန့ၣ် ပဒိးန့ၢ်တၢ်ဆိၣ်ဂ့ၤသ့, တၢ်တဖျးမဲာ်ဝဲန့ၣ် ပထံၣ်န့ၢ်တၢ်ကီတၢ်ခဲစ့ၢ်ကီးကသ့ဝဲ, ဒီးပလီၤတဲာ်ဆူတၢ်အၢတၢ်သီတၢ်လ့ပစီပူၤကသ့, ဘၣ်ဆၣ်ပကဘၣ်အိၣ်ဒီးတၢ်သးသဒ့ၣ်လၢအဂ့ၤန့ၣ်လီၤ. ဒီးတၢ်တဖျးမဲာ်လၢကစၢ်ခရံာ်သိၣ်လိပှၤ လၢမ့ၢ်တၢ်ဆိၣ်ဂ့ၤဘၣ်ဃးဒီးတၢ်အုၣ်က့ၤခီၣ်က့ၤ လၢသူၣ်လၢသးစ့ၢ်ကီးန့ၣ် ပကဘၣ်မ့ၢ်ပှၤလၢအိၣ်ကတဲာ်ကတီၤစ့ၢ်ကီးပသးလၢလၢပှဲၤပှဲၤ, ဒ်သိးပကနုာ်ဘၣ်လၢမူပူၤပှဲၤ ဒီးတၢ်သူၣ်ခုသးခု ဒီးပကစၢ်ခရံာ်န့ၣ်တက့ၢ်. ကစၢ်ခရံာ်မၤလိာ်ပှၤတၢ်အဒိအတဲာ် ဒီးအကလုၢ်ကထါသ့ၣ်တဖၣ် တၢ်မ့ၢ်တၢ်တီအံၤန့ၣ် မ်ပကအိၣ်မူအီၤ ဒီးပကပာ်သူၣ်ပာ်သးက့ၤအီၤ လၢပတၢ်အိၣ်မူတၢ်လဲၤဆူညါ တဖျးမဲာ်အတီၢ်ပူၤ တၢ်ကမၤအသးဒီးပှၤပတသ့ၣ်ညါဘၣ်, ခဲမုၢ်ဆ့ၣ်ခဲမုၢ်ဟါဒၣ်လဲာ် တၢ်ကမၤအသးဒီးပှၤပတသ့ၣ်ညါဘၣ်. အဃိသတးန့ၣ်ဒီး ပကအိၣ်ကတဲာ်ကတီၤပသးကိးဂၤဒဲးလၢ တနံၤဘၣ်တနံၤအတၢ်အိၣ်မူ, ဒီးပကလဲၤခီဖျိဘၣ်, ဒီးပကဒိးန့ၢ်သကိးတၢ်သူၣ်ခုသးခု, ပကဒိးန့ၢ်သကိးတၢ်သူၣ်မံသးမုာ်တၢ်သူၣ်ခုသးခု ဒ်ပိာ်မုၣ်လၢအကူၣ်တၢ်သ့ယဲၢ်ဂၤအသိးန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤဘၣ်ကလုၢ်ကထါ ဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး.